ယဆၢဂ့ၤဆၢဝါ ယပှၤကလုာ်ကညီဖိကိးဒံနီၢ်ဂၤဒဲးလီၤ. မ်သုအိၣ်ဆူၣ်အိၣ်ချ့ဒီး ပူၤဒုၣ်ပူၤဒါန့ၣ်တက့ၢ်. ဝဲမ့ၢ်ဒၣ်ယတၢ်ဆၢဂ့ၤဘၣ်သုအဒိၣ်အါန့ၣ်လီၤ. ဒီးယသးအိၣ်ဟဲတဲဘၣ်ဃးဒီးပှၤကညီအထါ, ထါလၢအမ့ၢ်ဝဲဒၣ် ထါခ့ယုၢ်ကီၢ်ကလံၣ်န့ၣ်လီၤ. ဒီးထါခ့ယုၢ်ကီၢ်ကလံၣ်အဝဲအံၤန့ၣ် ဘၣ်တၢ်ကတဲာ်ကတီၤအီၤလၢသးပှၢ်စီၤမၠးဖီ သဝီညါဆးဂီၤ, ဘၣ်တၢ်သုးကျဲၤဒီးထုးထီၣ်က့ၤအီၤလၢ အမ့ၢ်ဝဲဒၣ် စီၤဖိဆံး BA 1931 နံၣ်န့ၣ်လီၤ. ပှၤကညီအထါလၢအဘၣ်ဃးဒီး ထါခ့ယုၢ်ကီၢ်ကလံၣ်န့ၣ် ထါတၢတၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. ခ့ယုၢ်လၢပျၢၤအီၣ်တူၢ်ပှၢ်, ကီၢ်ကလံၣ်လၢပျၢၤအီၣ်တူၢ်ပှၢ်, အီၣ်တူၢ်ပုၢ်သံလၢာ်ဒီကျါ, အီၣ်တူၢ်ဝဲၢ်သံလၢာ်ဒီကျါ, တီၤစုဒိၣ်လၢယွၤအီၣ်ဘၣ်, ခးသံကွံာ်ခ့ယုၢ်အီၣ်ပှၢ်. ဒီးပှၤကညီအထါလၢအဘၣ်ဃးဒီး ထါခ့ယုၢ်ကီၢ်ကလံၣ်န့ၣ် ခံဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. ခ့ယုၢ်လၢပျၢၤ ဟးအူကွဲၤ, ကီၢ်ကလံၣ်လၢပျၢၤ ဟးအူကွဲၤ, အူထီဘိၣ်ထီဃိာ်အလဲၣ်, အူလီၤဘိၣ်လီၤဃိာ်အလဲၣ်, ဘၣ်တိဃီၤဒီးပှၤဖိၣ်ဃဲ, ဖိၣ်ဃဲခးသံကွံာ်လၢကျဲ. ဒီးထါခ့ယုၢ်ကီၢ်ကလံၣ် သၢဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. ခ့ယုၢ်အိၣ်ခ့ယုၢ်ပိာ်ကျဲ, ကီၢ်ကလံၣ်အိၣ်ကီၢ်ကလံၣ်ပိာ်ကျဲ, တွံၢ်အမဲာ်ထူပိာ်အဲၣ်အဲၣ်, တွံၢ်အမဲာ်စ့ပိာ်အဲၣ်အဲၣ်, နုာ်လီၤဘၣ်ထံကီၢ်ဖိၣ်ဃဲ, လီၤမၢ်တခွါနီၢ်ဝါဘဲ. ပှၤကညီအထါ ထါခ့ယုၢ်ကီၢ်ကလံၣ် လွံၢ်ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. ခ့ယုၢ်ဟဲထီလၢဒီးနံၤ, ကီၢ်ကလံၣ်ဟဲထီလၢဒီးနံၤ, ကံၣ်လၢအသူလွဲၢ်တမံၤ, ကံၣ်လၢအဝါလွဲၢ်တမံၤ, ကံၣ်ထီၣ်ဘၣ်အကိးစၢၤထံ, ပှၤသ့ၣ်ညါဒီးဒိၣ်ဒီဆံး. ဒီးထါခ့ယုၢ်ကီၢ်ကလံၣ် ယဲၢ်ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. ခ့ယုၢ်ဟဲထီလၢလာ်ခီ, ကီၢ်ကလံၣ်ဟဲထီလၢလာ်ခီ, ဟဲထီၣ်တဒုအရူဂီၢ်, ဟဲထီၣ်ခံဒုအရူဂီၢ်, လၢလာ်တဒုအရူဘီ, ဆ့ၣ်နီၤလၢကျဲမုၢ်ဖးဖီ, အယီၢ်ဒ့ကွီၤလ့ၣ်နွံဆီ. ဒီးပှၤကညီအထါ ထါခ့ယုၢ်ကီၢ်ကလံၣ် ဃုဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. ခ့ယုၢ်ဒူ ခ့ယုၢ်ပိာ်ကျဲ, ကီၢ်ကလံၣ်ဒူ ကီၢ်ကလံၣ်ပိာ်ကျဲ, ပိာ်ကျဲခိၣ်သံခွဲးသံခွဲး, ပိာ်ကျဲလာ်သံခွဲးသံခွဲး, နယူၤလီၤဃီနမ့ၢ်လဲၣ်, ကနၣ်တၢ်အသီၣ်အသဲ. ဒီးထါခ့ယုၢ်ကီၢ်ကလံၣ် နွံဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. ခ့ယုၢ်ပိာ်ကျဲပိာ်လၢယိာ်, ကီၢ်ကလံၣ်ပိာ်ကျဲပိာ်လၢယိာ်, အတံၤမ့ၢ်လဲၤအပျဲၢ်ဆိ, အပျဲၢ်မ့ၢ်လဲၤအတံၤဆိ, မ့ၢ်လဲၤဝဲသဃံၣ်သဃိ, ဂာ်လၢတၢ်ကၤဘၣ်လၢယိာ်. ဒီးပှၤကညီအထါ ထါခ့ယုၢ်ကီၢ်ကလံၣ် ဃိးဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. ခ့ယုၢ်ဒူဒူ ခ့ယုၢ်ဒူ, ကီၢ်ကလံၣ်ဒူဒူ ကီၢ်ကလံၣ်ဒူ, ခ့ယုၢ်ဒူဟဲဆှၢဟံၣ်ဆူၣ်, ကီၢ်ကလံၣ်ဒူ ဟဲဆှၢဟံၣ်ဆူ နမ့ၢ်လဲၤဘိးအီၣ်တနူ တ့ၢ်လၢနဂိၢ်မီၢ်ကဆူ ဒီးထါခ့ယုၢ်ကီၢ်ကျဲၢ်လၢ ပမိၢ်ပပှၢ်တဲတ့ၢ်ဝဲန့ၣ် လၢလံာ်တဘ့ၣ်အံၤအပူၤန့ၣ် အိၣ်ဝဲဒၣ်ဃိးဆၢန့ၣ်လီၤ. ဒီးထါအဝဲအံၤန့ၣ် ယမိၢ်ယပၢ် ယသရၣ်သမါ ယခိၣ်ယနၢ် ဒီးယပှၤကလုာ်ကညီဖိအါဒံအါဂၤ ကနၢ်ပၢၢ်ဝဲဒၣ်န့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢယၤန့ၣ် ယတနၢ်ပၢၢ်အခီပညီဘၣ်. ဘၣ်ဆၣ်သနာ်က့န့ၣ် ယသ့ၣ်ညါလၢယသရၣ်သမါ ယမိၢ်ယပၢ် ယခိၣ်ယနၢ်န့ၣ် မ့ၢ်နၢ်ဟူဘၣ်ထါဝဲဒီး အဝဲသ့ၣ်ခီန့ၣ် သ့ၣ်ညါဝဲဒၣ်အခီပညီဒီး ထိၣ်ကွၢ်ဒွးကွၢ်ဒီး ထိၣ်ထံဒွးထံဝဲဒၣ် ထါအခီပညီဒီး တၢ်အိၣ်သးလၢမုၢ်မဆါတနံၤန့ၣ် ဘၣ်ဝဲဒၣ်န့ၣ်လီၤ. ပမိၢ်ပပၢ်အထါလၢအဘၣ်ဃးဒီးထါခ့ယုၢ်ကီၢ်ကျဲၢ်အဝဲန့ၣ် အခီပညီန့ၣ် ယိာ်ဒိၣ်မးန့ၣ်လီၤ. ဒီး မ့မ့ၢ်လၢ ပဝဲကညီဖိလၢစိၤဆၢကတီၢ်ခဲအံၤ မုၢ်မဆါတနံၤဒီး ဘၣ်သ့ၣ်သ့ၣ် ပတသ့ၣ်ညါလၢအခီပညီဘၣ်. ဘၣ်ဆၣ်ဒီးထါအဝဲအံၤအခီပညီန့ၣ် မ့ၢ်ထါလၢ အဘၣ်ဃးဒီးစိၤဆၢကတီၢ်ခဲခဲအံၤ မုၢ်မဆါတနံၤအံၤ တၢ်မၤအသးမ့ၢ်ဂ့ၤ, ဒီးတၢ်ကူလဲၢ်မၤကၤဝဲဒၣ် မုၢ်ကျိၤဝဲၤကွာ်မ့ၢ်ဂ့ၤ, ဒီးပှၤဂုၤပှၤဂၤ ဟဲနုာ်လီၤဝဲဒၣ်လၢပထံလီၢ်ကီၢ်ပူၤဒီး အီၣ်တူၢ်အီကလီကွံာ်ဝဲဒၣ် ပဟီၣ်ခိၣ်ကပံာ်မ့ၢ်ဂ့ၤ, ပတၢ်ထူးတၢ်တီၤမ့ၢ်ဂ့ၤ, ဒီးဂုာ်ဆူၣ်ဖျိဆူၣ်ဝဲဒၣ် ပတၢ်လီၢ်တၢ်ကျဲန့ၣ် ပမ့ၢ်က့ၤထိၣ်သတြီၤက့ၤအီၤန့ၣ် ဘၣ်ထွဲလိာ်အသးဒီး ပမိၢ်ပပၢ် ပမိၢ်ပပၢ်အထါလၢအဘၣ်ဃးဒီး ထါခ့ယုၢ်ကီၢ်ကျဲၢ်အဝဲအံၤန့ၣ်လီၤ. ဒီးလၢခံကတၢၢ်န့ၣ် ယစံးဘျုးက့ၤ ယမိၢ်ယပၢ်မ့ၢ်ဂ့ၤ, ယသရၣ်သမါမ့ၢ်ဂ့ၤ, ယခိၣ်ယနၢ် ဒီးယပှၤကလုာ်ကညီဖိခဲလၢာ်လၢ ဟ့ၣ်လီၤတၢ်ဆၢကတီၢ်ဒီး နုာ်လီၤဒိကနၣ်ဝဲဒၣ် ယတၢ်တဲဝဲဒၣ် ထါအဝဲအံၤန့ၣ် မ်တၢ်တံတၢ်တီအကစၢ် ကအိၣ်ဒီးသု တုၤလၢသုတၢ်လၢတၢ်ပှဲၤတစုန့ၣ်တက့ၢ်.